ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခိၣ်နၢ် အဝဲ မ်နံၣ်ထီၣ်သီ ခဲကၠိန့ၣ် သုလၢတၢ်သူၣ်ဖှံသးညီ ဒီးတၢ်သူၣ်ခုသးခု တၢ်အီၣ်ကုအီပှဲၤ ဆၢဂ့ၤဆၢဝါလိာ်သး လၢလီၢ်ယံၤလီၢ်ဘူး ဆၢလၢသုကနၢ်ဟူဘၣ်ပကစီၣ်လၢအမုာ် ဒီးပကနၢ်ဟူဘၣ် သုကစီၣ်လၢအမုာ် မ့ၢ်ဝဲ တၢ်ယတၢ်ဆၢဂ့ၤဆၢဝါ ဒီးယတၢ်မုၢ်လၢ် အဒိၣ်အါန့ၣ်လီၤ. တနံၤညါအံၤဒုး ပကနၢ်ဟူဘၣ်တၢ်ကစီၣ်လၢအမုာ်လီၤ. အဝဲတၢ်ကစီၣ်ဒုးတမ့ၢ်အထီထဲန့ၣ်ဘၣ်, ဒီးမ့ၢ်ဒၣ်တၢ်ကစီၣ်လၢအမုာ်လီၤ. ဒီးတၢ်ကစီၣ်န့ၣ်ခီန့ၣ်န့ၣ် အဝဲ ယဟံးန့ၢ်အီၤလၢ Karen National Union အပူၤ ကွဲးလီၤဝဲဒၣ်ဖဲအပူၤကွံာ်ဒၣ် 30 မိနစ်, နကွဲးလၢပယီၤကျိာ်လီၤနီၤ. အဃိသတးဒီး ပုၢ်ဝဲၢ်နီၢ်ကၠီ သရၣ်သမါမိၢ်ပၢ်တနီၤနီၤ အဲၣ်ဒိးဟ့ၣ်ဂံၢ်ဘါယၤလၢကညီစှီၤကျိာ်အဃိသတးဒီး ယသးခုဒိၣ်မးလီၤ. အဃိသတးန့ၣ်ဒီး တၢ်ကစီၣ်တခါအံၤဒီး မ့ၢ်ကဲထီၣ်တၢ်ဂံၢ်တၢ်ဘါ, မ့ၢ်ကဲထီၣ်တၢ်လၢအဂ့ၤ တၢ်ဂံၢ်တၢ်ဘါ တၢ်သူၣ်ခုသးခုဒီး share လီၤဘၣ်တက့ၢ်. တၢ်ကစီၣ်န့ၣ် ကွဲးလီၤဒၣ်တဂီၤညါအံၤ ဖဲလါထီၣ်လွံၢ်သီ တလါဘဲ 2024 အနံၤန့ၣ် ကွဲးလီၤဒၣ်ဒ်လဲၣ်န့ၣ် သုးက့သၢဟီၣ်ကဝီၤမ့ၢ်နီၤ, သုးက့သၢဟီၣ်ကဝီၤလၢအဝဲန့ၣ် ချၢၣ်လွံၢ်ထူၣ်ကီၢ်ရ့ၣ်တခီပၤ မ့ၢ်ဝဲဒၣ်တၢ်ဒုးသုးအတၢ်မၤနၢၤဖးဒိၣ်တခါန့ၣ် ပတဲအီၤသ့လီၤ. ဘၣ်ဆၣ်ဒီးတၢ်ဒုးသုးတဘီညါအံၤန့ၣ် တမ့ၢ်ထဲပာ်ထဲ KNLA ဘၣ်, ဒီးတပာ်စ့ၢ်ကီးထဲသုးက့သၢဘၣ်, ကပာ်ဃုာ်စ့ၢ်ကီးဒီး PDF ဒီးသုးတမှံၤလၢအဂၤသ့ၣ်တဖၣ်ကပာ်လီၤ. သုးက့အဂၤဒီးပတယၢၤထီၣ်လၢအမံၤဘၣ်. တၢ်ဖံးသကိးမၤသကိးန့ၣ်အိၣ်ထီဘိလီၤ. အဝဲတဂီၤညါအံၤန့ၣ် တၢ်ဒုးန့ၣ်စးထီၣ်ဝဲဒၣ် ဖဲဂီၤခီ4 နၣ်ရံၣ် ဒီးတုၤလၢ 8 နၣ်ရံၣ် တၢ်ဒုးတၢ်ယၤအဘၢၣ်စၢၤဖဲန့ၣ်န့ၣ် တဲဒၣ်လၢ ကအိၣ်ဝဲဒၣ် တၢ်ဒုးန့ၣ်ကတံာ်တာ်ဝဲဒၣ် 1 နၣ်ရံၣ်ဘၢၣ်စၢၤလီၤမ့ၢ်နီၤ. 1 နၣ်ရံၣ်ဘၢၣ်စၢၤန့ၣ် အဝဲသုးက့သၢ လၢ KNLA တီခိၣ်ရိၣ်မဲဝဲသ့ၣ်တဖၣ်န့ၣ် မၤန့ၢ်ဝဲဒၣ် တၢ်လီၢ်ဃိးတီၤ, တၢ်လီၢ်ဃိးတီၤ ဒီး တၢ်လီၢ်န့ၣ်မ့ၢ်ဒၣ်သုးက့သၢဟီၣ်ကဝီၤလီၤ. အဝဲန့ၣ်ပကတဲလၢပရဲဒိၣ်ကျိၤအမုၢ်နုာ်တပၤမ့ၢ်နီၤ. ဒီးတၢ်လီၢ်ဟီန့ၣ်မ့ၢ်ဒၣ်ဖဲတီကၠွဲအ့မ့ၢ်ဂ့ၤ, အဝဲကညိကွ့မ့ၢ်ဂ့ၤ, အတိၤလိၤလၢပယီၤအသုးဟးခိးဝဲဒၣ်တၢ်လၢလံာ်မ့ၣ်အူကျဲကပၤသ့ၣ်တဖၣ်န့ၣ် အဝဲတဂီၤညါတၢ်နုာ်လီၤရှဲလ့ကွံာ်အီၤန့ၣ်လီၤ. ဒီးလၢတၢ်နုာ်လီၤရှဲလ့တဘျီညါအံၤန့ၣ် အဝဲပကတဲလဲၣ်န့ၣ် ပကတဲယၤကိၢ်မါတလ့ အခီပညီန့ၣ် ဝ့ၢ်တကိး ဒီးမါတလ့ အလံာ်မ့ၣ်အူကျဲ အခိၣ်ကျဲလၢ်ဖဲန့ၣ်န့ၣ် အဝဲ ပှၤမၤကွံာ်အီၤ ဒီးတကးဒံးဘၣ်န့ၣ် လၢပကတဲလၢ တီအူ ဒီးဝ့ၢ်တကိးအကျဲစ့ၢ်ကီးတၢ်ဆၢသၢကျဲန့ၣ် လါဟီလၢကျဲလီၢ်လံၤတဘိမ့ၢ်နီၤ. နာ်က့န့ၣ် ပှၤမၤကွံာ်အီၤန့ၣ် ပှၤရှဲလ့ဝဲဒၣ်ပယီၤလၢ ဆီလီၤသးန့ၣ်န့ၢ်ဝဲဒၣ်တၢ်လီၢ်န့ၣ်ဃိးတီၤမ့ၢ်နီၤ. နာ်တဂီၤညါအံၤ ပှၤမၤရှဲလ့ကွံာ်တၢ်ဒုးန့ၣ် တဲဒၣ်ကတံာ်တာ်ဖဲ 1 နၣ်ရံၣ်ဘၢၣ်စၢၤလီၤ. ဒီးတၢ်ဒုးဟီန့ၣ် တၢ်သံတၢ်ပှၢ်န့ၣ်အိၣ်ဒ်လဲၣ်, ဒီးပယီၤမၤန့ၢ်ဝဲဒၣ်ပယီၤတၢ်စုကဝဲၤန့ၣ်ဒ်လဲၣ်, ဒီးပကတဲလဲၣ် ပယီၤန့ၣ်သံဆံးအါလဲၣ်န့ၣ် တၢ်တပာ် ခီပညီန့ၣ် တၢ်ဃုသ့ၣ်ညါအီၤတလီၤတံၢ်လီၤဆဲးဒံးဘၣ်မး, ခီဖျိလၢလီၤပျံၤအဖီခိၣ်န့ၣ် တတုၤထီၣ်ထီၣ်ဘးခဲလၢာ်ဒံးဘၣ်, ခီပညီတၢ်လီၤလဲၢ်ဒီး တသ့ၣ်ညါဝဲဒၣ်လီၤတံၢ်လီၤဆဲးခဲလၢာ်ဘၣ်. ဒီးပကွၢ်က့ၤလၢအဝဲဝ့ၢ်တကူၣ် ဒီးမါတလ့ကျဲ ဒီးန့ၣ်ပံၤဒီး တီအူ ဟဲက့ၤလီၤဆူ အဝဲညီလ့ဘ့ၣ် ဒီးက့ၤလီၤဆူအဝဲန့ၣ် ဖယါကၠံ ဒီးဆူဝ့ၢ်တကူၣ် ကျဲဝဲန့ၣ်န့ၣ်မ့ၢ်ဝဲဒၣ်ကျဲတဘိလၢ အကဲဘျုးကဲဖှိၣ်လၢဒုၣ်ဒါအဂီၢ်လၢတၢ် ဖိလံၤမၤကၤမ့ၢ်ဂ့ၤ, တၢ်ဆှၢဝဲဒၣ်သုးတၢ်အီၣ်တၢ်အီမ့ၢ်ဂ့ၤ, တၢ်ဆှၢဝဲဒၣ် သုးအတၢ်ပီးတၢ်လီမ့ၢ်ဂ့ၤ သ့ၣ်တဖၣ်န့ၣ်လီၤ. နတဂီၤညါအံၤန့ၣ် အဝဲပှၤရှဲလ့ကွံာ်အီၤ န့ၢ်ဝဲဒၣ်ဃိးတီၤ အဝဲန့ၣ်န့ၣ်လၢ Karen National Union အတၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. ပှၤလၢအအိၣ်လၢသုးက့သၢသ့ၣ်တဖၣ်ဒုးကသ့ၣ်ညါလီၤ. မ့မ့ၢ်လၢအဝဲန့ၣ်န့ၣ် ဒ်သိးလၢ ပဲနဲၣ်ကိမ့ၢ်ဂ့ၤ, ဒီးလၢအဝဲန့ၣ် ဝ့ၢ်ဖဲန့ၣ်တဘျုးဖျၢၣ်မး တၢ်ဘၢၣ်စၢၤသ့ၣ်တဖၣ်န့ၣ် ခဲအံၤန့ၣ် ပှၤခးအီၤကိးဖျၢၣ်ဒဲးလီၤ. ပှၤခးအီၤကိးဖျၢၣ်ဒဲးလီၤ. ဒီးတဂီၤညါအံၤန့ၣ် ပသ့ၣ်ညါဘၣ်လၢ ဒူဖိသဝီဖိလၢအိၣ်လၢသုးက့ယဲၢ်စ့ၢ်ကီးန့ၣ် တဲဝဲဒၣ်လၢကျိသီၣ်တခါဒုးသီၣ်ဖးရါညါ, အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အလီၤကဟုကညီၢ်မး ဒီးပယီၤန့ၣ် ပသ့ၣ်ညါဘၣ်လၢ ခးဝဲဒၣ်ကဘီယူၤ အဝဲလၢအပူၤကွံာ်တနံၤန့ၣ် ခးဝဲဒၣ် ဟဲခးဝဲဒၣ်ကဘီယူၤန့ၣ် တနံၤဃီန့ၣ် ခးခွံဘ့ၣ်, ခးဝဲဒၣ်ခွံဘ့ၣ်ဒီးဟးခးလီၤဝဲဒၣ် ဒီးကျိဖးဒိၣ်လၢ အဆီလီၤဝဲဒၣ်လၢ နေပြည်တော် သ့ၣ်တဖၣ်န့ၣ် ခးလီၤစ့ၢ်ကီးဝဲဒၣ် ဆူတၢ်လီၢ်လၢတၢ်ဒုးတၢ်ယၤကဲထီၣ်အလီၢ်န့ၣ်လီၤ. ဒီးပထံၣ်ဘၣ်လၢတၢ်လီၢ်ဖဲန့ၣ်န့ၣ် မ့ၢ်ထီၣ်တ့ၢ်ဘၣ်ဖုသၢပျၢၤ လံာ်မူကျဲမ့ၢ်ထီၣ်တ့ၢ်မ့ၢ်ဂ့ၤ ကါကျဲမ့ၢ်ထီၣ်တ့ၢ်မ့ၢ်ဂ့ၤန့ၣ် ကဘၣ်ဆှၢထီၣ်ဆှၢလီၤသုး ကဘၣ်ဆှၢထီၣ်ဆှၢလီၤတၢ်အီၣ်လၢ ပကတဲကဲထီၣ်သုး သုးက့သၢ သုးက့ယဲၢ် ဒီးကဘၣ် rotate ကဒါကမုာ်ဘါဝဲမး. အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢ အဝဲသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်န့ၣ်ဒီး သုးပာ်ဖှိၣ်သ့ၣ်တဖၣ်ပာ်ဖှိၣ်ထီၣ်သး ဒီး တၢ်ကစီၣ်ကွဲးလီၤဝဲဒၣ်လၢအဝဲမၤန့ၢ်ဝဲဒၣ်လၢ တဂီၤညါအံၤန့ၣ် မၤန့ၢ်ဝဲဒၣ် တၢ်လီၢ် ဃိးတီၤ ပယီၤအက့စခါန့ၣ် ကွဲးလီၤတၢ်ဝဲမံၤဟီ, နာ်က့န့ၣ် ပတိၢ်န့ၢ်တလၢာ်က့ဘၣ်. အဝဲန့ၣ်ဒ်သိး အိၣ်ဖှိၣ်က့ က့စခါမ့ၢ်ဂ့ၤ, ဒီးအဝဲန့ၣ်ကွဲးဒၣ်လၢ ဖယါ အဝဲ ဖူကံကၠီက့ဧါမ့ၢ် လၢတဒါက့ဧါမ့ၢ် တၢ်ကျါန့ၣ်မ့ၢ်နီၤ လါဆီလီၤသးလၢလံာ်မူအကျဲကပၤန့ၣ် တဂီၤညါအံၤန့ၣ် သုးက့သၢ ရှဲလ့ကွံာ်ဝဲဒၣ် ဒီးပာ်ဖှိၣ်လိာ်သးဒီးသုးအဂၤ သံၣ်အဂၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တခါလၢပအဲၣ်ဒိး ဒုးသ့ၣ်ညါက့ၤဝဲဒၣ် ပမိၢ်ပပၢ်လၢအိၣ်လၢလီၢ်ကံ ပမိၢ်ပပၢ်လၢဟ့ၣ်ဂံၢ်ဘါလၢကညီကျိာ် ပမိၢ်ပပၢ်လၢဟ့ၣ်ဂံၢ်ဘါဝဲဒၣ် ပုၢ်ဝဲၢ်ဒ့ကၢ်လံၤလၢဟ့ၣ်ဂံၢ်ဘါလၢကညီစှီၤကျိာ်သ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲအီၤ, ဒီးဆူညါတခါန့ၣ် အဝဲယအဲၣ်ဒိးက့ၤပာ်ဖျါထီၣ်က့ၤ ဖဲမဟါတနံၤန့ၣ် ဖဲမုၢ်ထူၣ်အဆၢကတီၢ်န့ၣ် ပထံၣ်ဘၣ်လၢ ကဘီယူၤ ကဘီယူၤန့ၣ် လဲၤခးဝဲဒၣ်တၢ်လၢကဆ့ၣ်ကီၢ် လၢပူၤလၢလဲၤစၢ်ကပၤဖဲန့ၣ်, ဖဲလဲၤခးဝဲဒၣ်တၢ်လၢကဆ့ၣ်ကီၢ်ဖဲန့ၣ်န့ၣ် ပထံၣ်ဘၣ်လၢ လဲၤခးဒၣ်လၢကဆ့ၣ်ကီၢ်ဖဲန့ၣ်န့ၣ် ခီဖျိလၢအဝဲ အ MiG-17 လဲၤဝဲဒၣ်တဘ့ၣ်, MiG-17 လဲၤဝဲဒၣ်တဘ့ၣ်, ဒီးလၢအပူၤန့ၣ် ပာ်ဃုာ်ဝဲဒၣ်ဒီးပှၤဃုဂၤ, ပာ်ဃုာ်ဝဲဒၣ်ဒီးပှၤဃုဂၤ, ဒီးပာ်ဃုာ်ဝဲဒၣ်ဒီးအသုးခိၣ်တဂၤမ့ၢ်နီၤ, ဘိၣ်မူ အသုးခိၣ်တဂၤ လၢအမၢဝဲဒၣ်ကဘီယူၤမ့ၢ်ဂ့ၤ ပှၤနဲၣ်တၢ်မ့ၢ်ဂ့ၤ ပာ်ဃုာ်ဝဲဒၣ်, ဒီးမ့မ့ၢ်လၢအနံၤလွံၢ်ဂၤယဲၢ်ဂၤန့ၣ် လီၤတ့ၢ်န့ၣ်သံတဘျီဃီလီၤ. နာ်က့လၢအသုးခိၣ်တဂၤန့ၣ် တၢ်ဖီၣ်န့ၢ်အီၤ, ကဆ့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဖီၣ်န့ၢ်အီၤ, ဒီးကမံသဘိဝဲအသၢ, ဒီးပတသ့ၣ်ညါဘၣ်. နာ်က့န့ၣ် အခီပညီန့ၣ် ပှၤခးအလီၤတ့ၢ်ဝံၤအလီၢ်ခံန့ၣ် တုၤလၢဟါလီၤခီအဆၢကတီၢ်န့ၣ် အဝဲ ပထံၣ်ဘၣ်လၢ ပယီၤအသုး သုးသ့ၣ်တဖၣ်န့ၣ် အဝဲလဲၤခးကဒါက့ၤတၢ်လၢ jet fighter, လဲၤခးကဒါက့ၤတၢ်လၢကဘီဒုးသုးလၢချံချံတခါန့ၣ် လဲၤခးကဒါက့ၤတၢ်လၢ အဝဲဖဲဟါခီ January ဘျဲၣ်န့ၣ် လဲၤခးကဒါက့ၤတၢ်လၢလဲၤစၢ် အကပိာ်ကပၤ ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါ, မ့မ့ၢ်လၢကဘီယူၤလီၤတ့ၢ်ဒီးပှၤကွဲးလီၤလၢ ခေတ်သစ် Media အပူၤဒီးအိၣ်လၢ မဲခီၣ် အဝဲ news အပူၤဒီးအိၣ်လၢအဝဲန့ၣ် တာချီလိတ် news agency အပူၤဒီးအိၣ် တၢ်ကစီၣ်ဒီးကွဲးလီၤဝဲဒီဒူၣ်မ့ၢ်နီၤ, ဆိကမိၣ်သးဒီးမ့ၢ်တၢ်လီၤတံၢ်လီၤဆဲးလီၤ. ဒီးတကးဒံးဘၣ်န့ၣ် သုးခိၣ်နီၢ်ဘူၣ်လၢအမ့ၢ်ဒၣ် KIA KIO ပှၤကတိၤတၢ်ပၢစ့ၢ်ကီး တဲလီၤဒီးပာ်ဖျါထီၣ်စ့ၢ်ကီးဝဲဒၣ် ဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ခံခါတခါလၢပအဲၣ်ဒိးဒုးနၢ်ဟူက့ၤ န့ၣ်လီၤ. ဒီးဆူမဲာ်ညါတခါ ယဟံးန့ၢ်လၢ ခေတ်သစ် Media အပူၤ လီၤဆီဒၣ်တၢ်လၢအဝဲန့ၣ်န့ၣ် ရၢၢ်ခၢၣ်ကီၢ်, ရၢၢ်ခၢၣ်ကီၢ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် အဃိသတးန့ၣ် ခဲအံၤန့ၣ် ဒူဖိသဝီဖိသ့ၣ်တဖၣ် ပှၤကဘၣ်စံၣ်ထီၣ်လၢပှၤလၢကလီၢ် ခီဖျိလၢတၢ်ဒုးတၢ်ယၤယံာ်ထီ အဃိသတးန့ၣ်လီၤ. ဒီးပထံၣ်ဘၣ်လၢရၢၢ်ခၢၣ်န့ၣ် မၤန့ၢ်ဝဲဒၣ် ပယီၤအတၢ်စုကဝဲၤ အတၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ်န့ၣ် ဂီၢ်မုၢ် ဒီးကျိချံသ့ၣ်တဖၣ်န့ၣ် မ့ၢ်အလီၢ်လံၤလၢအသၢ တၢ်ထီၣ်အံၣ်ထီၣ်ပာ်ထီၣ်အံၣ်ထီၣ်ဃါ ဂီၤအီၤလံဒီးမၤန့ၢ်ဝဲဒၣ် ဒီဒူၣ်ဒီထၢန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ ဆူညါတခါ လၢအဘၣ်ထွဲဘၣ်ဃးဒီးရၢၢ်ခၢၣ်အတၢ်ဒုး အဃိသတးန့ၣ်န့ၣ် ရၢၢ်ခၢၣ်အတၢ်ဒုးန့ၣ် ဖးဆူညါ ဘၣ်ဆၣ်ဒီး လၢအဝဲမဟာမိတ်သၢဖွဲ့န့ၣ် ကထံၣ်လိာ်ကဒါက့ၤအသးဖဲ 6 သီ 7 သီ 7 သီ 8 သီ 9 သီအံၤကိး ဘၣ်ဆၣ်ဒီး လၢမဟာမိတ်ဟီန့ၣ် တဲဝဲဒၣ်ဒ်လဲၣ်န့ၣ် မ့မ့ၢ်ဘၣ်ဖုလၢ ပကတဲလဲၣ် ခီပညီန့ၣ် ဒ်တၢ်လီၢ်လၢအသးလီဝဲ ဒီးတၢ်လီၢ်လၢ အကန့ၢ်ဝဲ အဂီၢ် မ့ၢ်တန့ၢ်ဘၣ်ဘၣ်ဖုဝဲန့ၣ် တမ့ၢ်လၢကမၤဝဲဒၣ် ceasefire ဘၣ်, တမ့ၢ်လၢကထိဝဲဒၣ်လက်မှတ်ဒီးပယီၤဘၣ်န့ၣ်လီၤ. ဒ်အတၢ်လိၣ်ဘၣ်အသိး တၢ်လီၢ်တၢ်ကျဲလၢအလိၣ်ဘၣ်သ့ၣ်တဖၣ်မ့ၢ်န့ၢ် ပယီၤမ့ၢ်ဟ့ၣ်အီၤခဲလၢာ်ဒုးကထိလက်မှတ်မ့ၢ်နီၤ. တၢ်လၢပအဲၣ်ဒိးတဲန့ၣ် အဝဲန့ၣ်ပာ်ဖျါစ့ၢ်ကီးအတၢ်ထံၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတခါ ဒီးဆူမဲာ်ညါတခါ ယအဲၣ်ဒိးတဲက့ၤလၢ အဝဲန့ၣ် တၢ်ကစီၣ်လၢ Global News ကဲဖိမ့ၢ်နီၤ. အဝဲလီၤဆီဒၣ်တၢ်လၢ Hamas န့ၣ် ဖဲမဟါတနံၤန့ၣ် Hamas န့ၣ် ခီဖျိလၢအံၣ်စရ့လးလဲၤခးဝဲဒၣ်ဒီးလၢကဘီယူၤ drone န့ၣ် အဝဲပကတဲလၢ အပှၤခိးပှၤနၢ်ဖးဒိၣ်တဂၤမး, အပှၤခိးပှၤနၢ်ဖးဒိၣ်တဂၤသံဝဲဒၣ်, အဃိသတးန့ၣ်န့ၣ် ပထံၣ်ဘၣ်လၢ Hamas န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်အံၣ်စရ့လး ဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ် တၢ်လၢအလီၤဘၣ်ယိၣ်တခါမ့ၢ်နီၤ, လၢမ့ၢ်တၢ်ဒုးတၢ်ယၤကဆူၣ်ထီၣ်လၢ Middle East ဖဲန့ၣ်ထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ကဆူၣ်ထီၣ်ဧါဒီးပတဲတသ့ဘၣ်. အဝဲတၢ်ကစီၣ် VOA ပာ်ဖျါထီၣ်ဝဲဒၣ် ဖဲမုၢ်ဂီၤဒ်န့ၣ်လီၤ. ဒီးတကးဒံးဘၣ်န့ၣ် လၢ Russia တၢ်ဒုးဒီး Ukraine တၢ်ဒုးစ့ၢ်ကီးန့ၣ် အဝဲန့ၣ်ခဲအံၤန့ၣ် အိၣ်ဝဲဒၣ်လၢပကတဲလဲၣ် အပ့အယူၢ်မ့ၢ်နီၤ, အပ့အယူၢ်ခဲအံၤန့ၣ် အဝဲ Russia လၢအဖီၣ်န့ၢ်ဝဲဒၣ် ပကတဲ Russia လၢအဖီၣ်န့ၢ်ဝဲဒၣ် Ukraine အသုး, Ukraine လၢအဖီၣ်န့ၢ်ဝဲဒၣ် Russia အသုးန့ၣ် အဝဲခဲအံၤန့ၣ် အဝဲဆီတလဲကွံာ်ဝဲ ဟ့ၣ်လိာ်အသးပကတဲလဲၣ်, ခီပညီဟ့ၣ်လိာ်အသးန့ၣ် တဖှဲးန့ၣ် ပှၤ 200 ဘျဲၣ်, ခီပညီ 200 ဘျဲၣ် Russia ဟ့ၣ်က့ၤ Ukraine ဒီး Ukraine စ့ၢ်ကီး ဟ့ၣ်က့ၤဝဲဒၣ် Russia န့ၣ်လီၤ. အဝဲန့ၣ်မ့ၢ်ဝဲဒၣ် international politics လၢအဝဲန့ၣ် အဝဲသ့ၣ်တဖၣ်ဂဲၤလိာ်ကွဲဝဲ, ဒီးအဝဲသ့ၣ်တဖၣ်န့ၣ် ပကတဲလဲၣ် အဝဲသ့ၣ်တဖၣ်ဂဲၤလိာ်ကွဲဝဲ, ဒီးအဝဲသ့ၣ်တဖၣ်န့ၣ် ကျဲးစၢးဝဲ လၢအဝဲန့ၣ်ကန့ၢ်ဘၣ်တၢ်ဆၢအဂီၢ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲအီၤဒ်လဲၣ်န့ၣ် ပကွၢ်က့ၤလၢခဲအံၤန့ၣ် ကီၢ်ပယီၤန့ၣ် အဝဲထုးထီၣ်ဝဲဒၣ် ပှၤထီၣ်ဖိ, ထုးထီၣ်ဝဲဒၣ်ပှၤထီၣ်ဖိမ့ၢ်ကဂဲၤလိာ်ကွဲဒ်လဲၣ်ပတသ့ၣ်ညါဘၣ်. ခဲအံၤန့ၣ် ထုးထီၣ်ဝဲဒၣ်ပှၤထီၣ်ဖိန့ၣ် အိၣ်ဝဲဒၣ်ပှၤ 7000 ဘျဲၣ်မ့ၢ်နီၤ, ပျၢ်လီၤဝဲဒၣ်ပှၤထီၣ်ဖိ, ဒီးအဝဲပာ်ဃုာ်စ့ၢ်ကီးဝဲဒၣ်ဒီးထံဂုၤကီၢ်ဂၤပှၤန့ၣ် 130 ဘျဲၣ် လၢအဘၣ်ဝဲဒၣ်ထီၣ်ဟဲဘၣ်ထီၣ်လၢကီၢ်ပယီၤပူၤန့ၣ်လီၤ. ဒီးလၢတၢ်ထုးထီၣ်ဝဲဒၣ်ပှၤထီၣ်ဖိဒ်န့ၣ်အဃိသတးန့ၣ်န့ၣ် မ့ၢ်ကဟူးဂဲၤထံရူၢ်ကီၢ်သဲးဒ်လဲၣ်, ဒီးကထုးထီၣ်ဝဲဒီး နိုင်ငံရေးအကျဉ်းသား တနီၤဧါ, ထံရူၢ်ပှၤ ထံရူၢ်ဂဲၤထံရူၢ်ကီၢ်သဲးတနီၤဧါ, မ့ၢ်ထံပှၤမၤကမၣ်တၢ်လီၤဒီး တကွဲးဖျါဝဲလီၤတံၢ်လီၤဆဲးဒံးဘၣ်. ဘၣ်ဆၣ်ဒီး ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အဝဲသ့ၣ်ဒၣ်တၢ်ဂဲၤအိၣ် ဒီးတၢ်မၤအိၣ်ဒီးကမၤဝဲလီၤ. အဃိသတးန့ၣ်ဒီး ပဝဲလၢပှၤကညီန့ၣ် တၢ်မၤအိၣ် တၢ်လဲၤအိၣ် တၢ်ဂဲၤအိၣ်ဒီးဘၣ်ဂဲၤလီၤ ဘၣ်တဲလီၤ ဘၣ်မၤလီၤ. မ့ၢ်ကွၢ်ကန့ၣ်ဒီးတကဲထီၣ်ဘၣ်. အဝဲန့ၣ် ပသ့ၣ်ညါဘၣ်န့ၣ်လီၤ. ဒီးဆူညါတခါန့ၣ် တၢ်လၢ ယအဲၣ်ဒိးတဲကီးလၢခံကတၢၢ်ခီန့ၣ် လီၤဆီဒၣ်တၢ်လၢ economy လၢ Indo-Pacific အကိးညါအိၣ်ဖဲအံၤ, နကွၢ်သိထံကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်န့ၣ် ခဲအံၤန့ၣ် အါတက့ၢ်လၢတၢ်ဘၣ်ထွဲဘၣ်ဃးလၢမုၢ်ကျိၤဝဲၤကွာ်န့ၣ် အါတက့ၢ်လၢတရူး ပကတဲလၢ ပကတဲ influence တရူးအတၢ်ဒိၣ်စိဒိၣ်ကမီၤ hegemony ဘိၣ်ကၠးစိမိယံ အဝဲန့ၣ် ခီပညီ အတၢ်ဒိၣ်စိဒိၣ်ကမီၤအသိး Vietnam န့ၣ် နမ့ၢ်ကွၢ်ထံတပၤန့ၣ် South China Sea န့ၣ် အတၢ်ဂ့ၢ်ကီအိၣ်, ဘၣ်ဆၣ်သနာ်က့န့ၣ် တကပၤဒ်ခီန့ၣ် အဝဲ ပကတဲလၢတကပၤဒ်ခီန့ၣ် အဝဲဖံးသကိးမၤသကိးဒီးတရူး, ဒီးတရူးသ့ၣ်တဖၣ်စ့ၢ်ကီးန့ၣ် အဝဲ ပကတဲ investment လၢ Vietnam ကီၢ်န့ၣ် အိၣ်ဒီဒူၣ်ဒီထၢလီၤမး. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢပကြၢးသ့ၣ်ညါ, လၢအဝဲဂဲၤလိာ်ကွဲတပၤန့ၣ် တဘံၣ်တဘံၣ်အိၣ်, ဒီးတပၤန့ၣ် မၤသကိးစံးဘီယံၤ, အဃိသတးန့ၣ်န့ၣ် ကီၢ်ပယီၤန့ၣ်န့ၣ် တၢ်ဂ့ၢ်ကျါန့ၣ်န့ၣ် အိၣ်ဒီဒူၣ်မး, ဒ်သိးအဘူးကတၢၢ်တရူးဒီးပယီၤတပၤန့ၣ် ဟ့ၣ်ဂံၢ်ဘါကလုာ်ဒူၣ်ဖိ, တပၤန့ၣ် မၤစၢၤပယီၤပဒိၣ် ဖီၣ်ဝဲခံပၤလၢလီၤ. အဃိသတးန့ၣ် အဝဲတရူးန့ၣ် အခိၣ်နူာ်လဲၢ်မး, ဒီး ဆူညါတခါန့ၣ် ပထံၣ်ဘၣ်လၢတဂီၤညါ VOA ပာ်ဖျါထီၣ်ဝဲဒၣ်လၢ ထဲဝါန့ၣ် ခီဖျိလၢတၢ်ဘၣ်ဂံာ်ဂူာ်ဒီးတရူးအဃိသတးန့ၣ် ဒ်သိးလၢအဆါဝဲဒၣ်လၢၢ်လါမ့ၢ်ဂ့ၤ ဆါဝဲဒၣ် တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤန့ၣ် ပကတဲလၢ တနံၣ်တနံၣ်န့ၣ် တၢ်လီၤစှၤဖးဒိၣ် ခီဖျိလၢတရူးထံဖိကီၢ်ဖိသ့ၣ်တဖၣ်န့ၣ် တဟဲပှ့ၤဘၣ် ဒီးတရူးအထံဖိကီၢ်ဖိန့ၣ်သ့ၣ်တဖၣ်န့ၣ် ကဟဲဟးလၢ အဝဲအထံအကီၢ်န့ၣ် မ့ၢ်တၢ်လၢစှၤဒိၣ်မး အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ပကတဲလဲၣ် တၢ်ဆါတၢ်ပှ့ၤန့ၣ် ပကတဲလီၤစှၤအံၤဖးဒိၣ်ညါမးနီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤ VOA ပာ်ဖျါထီၣ်ဝဲဒၣ်နီၤ. ဒီးတဂီၤညါဃီဒီး ယကတဲ တနံၤညါအံၤ တဂီၤညါအံၤ တဟါညါအံၤ ယတဲန့ၢ်သုတၢ်ဂ့ၢ်တၢ်ကျိၤဒီး အဝဲန့ၣ်အသီန့ၣ် လဲၤကွၢ်ဖဲ တၢတခါန့ၣ် လဲၤကွၢ်ဖဲအဝဲ Karen National Union ပူၤ အဝဲန့ၣ်ကွဲးလီၤဝဲဒၣ်. ဒီးခံခါတခါန့ၣ် လဲၤကွၢ်ဖဲအဝဲ ယတဲလၢဘၣ်ဃးလၢ ကဘီယူၤလီၤတ့ၢ်တၢ်ဂ့ၢ်ခီန့ၣ် လဲၤကွၢ်လၢ ခေတ်သစ် Media ပူၤဒီးတၢ်ဂုၤတၢ်ဂၤန့ၣ်အိၣ်စ့ၢ်ကီး, ဒီးလၢ ဘၣ်ဃးလၢအံၣ်စရ့လးတၢ်ဂ့ၢ်မ့ၢ်ဂ့ၤ လၢ အဝဲန့ၣ် Hamas ဒီးအံၣ်စရ့လးမ့ၢ်ဂ့ၤ Ukraine မ့ၢ်ဂ့ၤ တၢ်တလၢန့ၣ်န့ၣ် နက့ၤကွၢ်က့ၤသီဖဲ အဝဲန့ၣ် ပကတဲလၢ VOA အပူၤန့ၣ် အိၣ်ခဲလၢာ်ခဲဆ့လီၤ. အဃိသတးဒီး အဝဲ မ့ၢ်ဝဲဒၣ် ယတဲလၢပှၤကညီကျိာ်လီၤနၤ ယတတဲအီၤ detail မ့ၢ်တဲအီၤ detail ဒ်ပှၤကွဲးဝဲတဆီတဆီဒုးထီမးနီၤ. နပှၤကညီန့ၣ် တၢ်မ့ၢ်ထီကနၣ်တမုာ်ဘၣ်. အဃိသတးန့ၣ်န့ၣ် ပတဲန့ၢ်အီၤလၢအဖုၣ်ဒံးလီၤ. ဆၢမုၢ်လၢ်လၢသုပှၤဒိကနၣ်တၢ်ဖိကိးဂၤဒဲး ကိးဆူၣ်အိၣ်ချ့ ဘ့ၣ်မုာ်သးဖှံ ကိးဂၤဒဲးန့ၣ်မ့ၢ်ဝဲဒၣ်တၢ်ဆၢဂ့ၤဆၢဝါ ဒီးတၢ်မုၢ်လၢ် ဘၣ်သုအဒိၣ်အါန့ၣ်လီၤ. မ်သုခိးကွၢ်လၢ်လံ ယတၢ်ကစီၣ်ဆူမဲာ်ညါန့ၣ်တက့ၢ်. တၢ်ဘျုး.